ညၣ်ဝါဘဲၣ်ဖိ ပသ့ၣ်ဘျုးသရၣ်ဒိၣ်မးလီၤ, သရၣ်ဟဲစိာ်န့ၣ် ယအီၣ်တၢ်အီၣ်တဘျုးဘျီလံ, ဟဲကွၢ်သံကွၢ်, ပအိၣ် ယံာ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် သရၣ်န့ၣ် သုအိၣ်သးအိၣ်ပဟံၣ်ဖိဃီဖိန့ၣ် ဟဲတုၤဟဲလူၤပှၤသု ပှၤဟဲတၢ်ဆါဟံၣ်တဖျၢၣ်ဝဲအံၤန့ၣ် ဖးယံာ်ဖးယံာ် ဖးယံာ်ညါ. အိ မ့ၢ်ဆံးကၣ်လၢဖိနီတမံၤနီၤ, မ့ၢ်ဆံးကၣ်လၢဖိနီတမံၤ, မ့ၢ်ဆံးကၣ်လၢ, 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 ဝဲတဘၣ်န့ၣ် မ့ၢ်ဆံးကၣ်လၢထၢဘၣ်ယိၣ်လီၤဖးလၢ ပဒိၣ်ခဲန့ၣ်, ဝဲ, အီၤလၢဖးဒိၣ်လၢပှၤ တၢ်လၢပှၤလၢဘံၣ်သံယိာ်ယိာ်, မ့ၢ်ဆိမံၤ မ့ၢ်ဆိမံၤသ့ၣ်န့ၣ် မ့ၢ်မဖျါလၢ်, ယၤလၢ